Okay ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲတနံၤညါအံၤဒ် တဲတၢ်ကစီၣ်ဒီး sorry နီၤ, အဝဲယကအီၣ်လီၤတဘျုးကဲးမ့ၢ်နီၤ, အဝဲဒၣ်ဖဲလၢယမၤတၢ်မၤဆၢကတီၢ်မ့ၢ်နီၤ, ယဲယလီၤတၢ်မၤလၢမုၢ်နၤခီဒီး လၢကီၢ်မုၢ်ထီၣ်တပၤဒီး ပသ့ၣ်ညါလၢမုၢ်ဆါခီ, ဒီးဖဲန့ၣ်အခါန့ၣ် ဘၣ်အဝဲပှၤကိးဖိဒီဒူၣ်နီၤ ပှၤတဲလၢဟီၣ်ခိၣ်ဃိမ့ၢ်နီၤ, ဒီးခဲအံၤပသ့ၣ်ညါလၢဟီၣ်ခိၣ်ဃိန့ၣ် အဝဲ အဆူၣ်အတၢၢ်အီၤဒ်န့ၣ်လၢကီၢ်ပယီၤ သနာ်က့ယိၤကီၢ် Vietnam လၢတၢ်ပၢ်န့ၣ်ဒ်ဘၣ်ဃုာ်ခဲလၢာ်လီၤမ့ၢ်နီၤ, သနာ်က့မ့မ့ၢ်လၢတၢ်သံတၢ်ပှၢ်စရီပတီၢ်ဒီး နလူၤဖးတဝးလၢၤဘၣ်ခဲခဲဒုနီၤ, အဃိတၢ်န့ၣ် ခဲတဲပၠးဒီပုၢ်ဒီဝဲၢ်တစံးတက့ၢ်ဒါလီၤမ့ၢ်နီၤ, တၢ်ကဲထီၣ်သးခါအံၤန့ၣ်ဒီး ပှၤသံကွၢ်ယၤမ့ၢ်မနုၤလဲၣ်နီၤ, အိၣ်ယကိးပှၤလၢတသ့ၣ်ညါထွဲဘၣ်နီၤ, ပသ့ၣ်ညါလၢဟီၣ်ခိၣ်ဃိမ့ၢ်နီၤ, ဟီၣ်ခိၣ်ဃိတဘျီညါလၢကီၢ်ပယီၤပူၤန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် လၢကၠိလၢညါဒ် တနၢ်ဟူနီတဘျီစ့ၢ်ကီးဘၣ်, သနာ်က့ဟီၣ်ခိၣ်ဃိလၢအဆံးဒုအိၣ်မ့ၢ်နီၤ, တဘျီညါဟီၣ်ခိၣ်ဃိကီၢ်ပယီၤဒီးယိၤကီၢ်တဘျီညါန့ၣ် အဖးဆူၣ်ညါ ကဲဝဲဒၣ် 7.7 earthquake ပတီၢ်ထဲညါမ့ၢ်နီၤ, တၢ်လၢဟီၣ်ခိၣ်ဃိတုၤလၢမ့ၢ်တုၤလၢ ပှၤပာ်ပနီၣ်ဝဲ 6.5 ဒီးဆူဖီခိၣ်န့ၣ် တၢ်သူၣ်ထီၣ်ကလီကလးလီၤပှီၢ်လီၤမ့ၢ်နီၤ, အဂ့ၢ်န့ၣ် 7.7 ဧါ, 7.7 န့ၣ် ပကတဲလဲၣ် တုၤလၢဟီၣ်ခိၣ်သ့ၣ်န့ၣ်သးပတီၢ်ညါမ့ၢ်နီၤ, ဒီးပကထံၣ်စ့ၢ်ကီးလီၤလၢတၢ်ဂီၤတၢ်ဖီၣ်ပူၤမ့ၢ်ကျဲသ့ၣ်တဖၣ်န့ၣ် အဝဲပကတဲဒ်သိး ဟီၣ်ခိၣ် အဝဲသဖှိးသးဒ်န့ၣ်မ့ၢ်နီၤ, ပတဲတၢ်ဒိတၢ်အံၤန့ၣ် အဝဲမ့ၢ်ကဲထီၣ်ဘၣ်သးလၢပီၣ်လဲၣ်ပူၤအီၤဒုဒီး ကကဲဝဲဒ်သိး အဝဲထံ tsunami အ line န့ၣ် ဟဲပိၢ်သးဒ်န့ၣ် သနာ်က့ကဲသးလၢဟီၣ်ခိၣ်မဲာ်ဖံးခိၣ်မ့ၢ်နီၤ, ဒီး အဝဲတနံၤညါအဲၣ်ဒိးဟဲတဲပၠးဒီပုၢ်ဒီဝဲၢ်အီၤဒ်န့ၣ် ယကဟံးန့ၢ်ဝဲတၢ်ကစီၣ်ဒီးတစဲးဖိလီၤ. ဘၣ်မနုၤအဃိလဲၣ် တၢ်ဂ့ၢ်ခဲအီၤဒ်န့ၣ် အိၣ်ဒၣ်ထဲအဝဲပှၤလူၤ update ဘၣ်ဖဲလီၤမ့ၢ်နီၤ, ဒီးအဝဲဒၣ်ဘၣ်မနုၤလၢပှၤသံပှၤလီၤမၢ်ဒီဒူၣ်ဒံးလီၤ ပှၤလူၤဃုတဘၣ်ဒံးဘၣ် တၢ်ဟးဂူာ်ဟးဂီၤနီၤ ကဲထီၣ်သးတုၤဒၣ်လဲာ်လၢ အဝဲပှၤအိၣ်လၢယိၤကီၢ်ကီၢ်ဆၢမ့ၢ်ဂ့ၤ ဒဲကဝီၤပူၤဒၣ်လဲာ်န့ၣ် အဝဲဟီၣ်ခိၣ်ဃိးစ့ၢ်ကီးလီၤမ့ၢ်နီၤ, ဒ်သိးဘဲကျိးသ့ၣ်မတၤ ဒဲကဝီၤအဂၤဒီးကသ့ၣ်ညါဝဲတနီၤ အဝဲကအိၣ်စ့ၢ်ကီးဒီးဝ့ၢ်ပူၤဒုး ကီၢ်ပယီၤဝ့ၢ်ဒုး လၢကီၢ်ပယီၤထးကီၢ်မါတလ့တပၤန့ၣ်ဒုးဖးန့ၢ်လီၤမ့ၢ်နီၤ, ဒီးလၢဘီကီးပူၤနာ်က့ တၢ်သူၣ်ထီၣ်တၢးသ့ၣ်တဖၣ်လၢပှၤလဲၤမၤတၢ်ဝဲကီၢ်ပယီၤဖိလီၤမၢ်အိၣ်ဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. အဃိသတးဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ခါဒုး ပကလဲၤ ယကတဲလၢ update သးခဲလၢာ်ဒုး တဲတသ့ဒံးဘၣ်, ဘၣ်မနုၤလၢခဲခဲအံၤဒုးန့ၣ် ထံကီၢ်တဘ့ၣ်ဒီးတဘ့ၣ်နီၤ အဝဲသ့ၣ်နာ်က့ဃုဝဲဒၣ်ပှၤလီၤမၢ်သ့ၣ်တဖၣ်ဒီး တၢ်ပာ်ဖှိၣ်စရီဒုး ဆိကမိၣ်ကဟဲက့ၤလၢခံတပတီၢ်. အဃိသတးန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တနံၤညါလၢတီအူတပၤမ့ၢ်နီၤ. ဒီးလၢတီအူတပၤအီၤဒုးန့ၣ် တချုးလဲၤတၢ်ကစီၣ်ဘၣ်န့ၣ် ခီပညီတီအူဟီၣ်ကဝီၤလၢတၢ်လီၢ်တတီၤလၢပှၤဃ့ၢ်တၢ်ဒုးလဲၤဃ့ၢ်အိၣ်ကဒုဝဲဒၣ် လၢသီခါဖၠၣ်တဖျၢၣ်စ့ၢ်ကီးန့ၣ်နီၤ အဝဲလီၤပှီၢ်စ့ၢ်ကီးဖဲန့ၣ်ဒီး ပသ့ၣ်ညါလၢ ဖိဒံဖိသၣ်သံ ဒီးတပှဲၤဖိသံတပၤ ဒီးလၢသးဒီးကၠံတကပၤနီၤ လၢလီၤဆီဒၣ်တၢ်လၢတီအူလၢသးဒီးကၠံတပၤလၢဒီဖီခိၣ်ကီၢ်ဆၣ်တပၤနာ်က့ ဟံၣ်ဃီလီၤပှီၢ်ဒီဒူၣ်ဒီထၢနီၤ ယမုၢ်ဂၤန့ၣ်အိၣ်ဖဲန့ၣ်ဒီးဟံၣ်လီၤပှီၢ်ခဲလၢာ်ခဲဆ့စ့ၢ်ကီးလီၤ. သနာ်က့ တၢ်ဆိၣ်ဂ့ၤတမံၤလၢအဝဲသ့ၣ်ဟံၣ်ဖိဃီဖိဒီးတသံတပှၢ်တအိၣ်ဘၣ်. သနာ်က့ပှၤလၢအအိၣ်လၢ တၢ်လီၢ်အဂၤဘူးတံၢ်သ့ၣ်တဖၣ်သုဆဲးကျိးဘၣ်နီၤ တၢ်ကီတၢ်ခဲအိၣ်ဒီဒူၣ်စ့ၢ်ကီးလီၤ. တၢ်ဘၣ်ကွၢ်ဆၢၣ်မဲာ်လၢ မူခိၣ်ကလံၤသီၣ်ဂီၤန့ဆၢၣ်တပၤမ့ၢ်နီၤ. ဒီးတၢ်ကဲထီၣ်သးတစဲးဖိန့ၣ် တဲဝဲဒၣ်ဒ်အံၤမ့ၢ်နီၤ အဝဲဒၣ်ဖဲ ခီဖျိလၢဟီၣ်ခိၣ်ဃိးအဃိန့ၣ် တဲဝဲဒၣ်နီၤ အဝဲဒၣ်ဖဲတီအူသီခါဖၠၣ် ကိးဝဲဒၣ်နီၤ ကိးဒၣ်လၢတီငူ အူနၢ်ဝူကၠီနီၤ အဝဲဖဲန့ၣ် ဟီၣ်ခိၣ်ဃိးအဃိဒီး အဝဲဒၣ်ပှၤလဲၤအိၣ်ဃ့ၢ်အိၣ်ကဒုဝဲဒၣ်လၢပှၤဃ့ၢ်တၢ်ဒုးလဲၤအိၣ်ဃ့ၢ်အိၣ်ဝဲဒၣ်ဖဲန့ၣ်န့ၣ် အဝဲဒၣ်ဖိသၣ်ဝၤသးပှၢ်ခဲလၢာ်သံဝဲဒၣ်ယဲၢ်ဂၤ ခဲအံၤပှၤထံၣ်ဝဲဒၣ်ကၠိၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကွဲးဝဲဒၣ်ဒ်အံၤ ပဲခူတိုင်းဒေသကြီး တောင်ငူရှေ့နီၤ ဝူနၢ်ဝူအကျောင်းတိုက်နီၤ ယမ့ၢ်န့ၣ် မိုးလွဲပိုင်းက အင်အားပြင်း ငလျင် ပယီၤကိးလၢ ငလျင် မ့ၢ်နီၤ လှုပ်ခတ်မှုကြောင့် ကျောင်းတိုက်ပြိုကျခဲ့ပြီး ကယ်ဆယ်ရေးများ လုပ်ဆောင်ခဲ့ရတာ သေဆုံးနေသည့် စစ်ရှောင်ကလေးငယ် ငါးဦးနှင့် ကိုယ်ဝန်လေးတစ်ပါး ရုပ်အလောင်းများကို တွေ့ရှိခဲ့ရသည်ဟု ကယ်ဆယ်ရေးသွားရောက် လုပ်ဆောင်သည့် ပရဟိတအဖွဲ့များက သိရသည်. လၢပှၤလဲၤလၢဃ့ၢ်အိၣ်ကဒု လၢတီအူ သီခါဖၠၣ်ကရၢၢ်တဖျၢၣ်ကိးဝဲဒၣ်လၢ ဝူနၢ်ကၠီနီၤ ကိးဝဲဒ်န့ၣ် ဝူနၢ်ဝူ သီခါဖၠၣ်ကရၢၢ်ပူၤန့ၣ် ခီဖျိလၢ ဖၠၣ်ဖးဒိၣ်ဖျၢၣ်လီၤပှီၢ်စ့ၢ်ကီးဖဲန့ၣ်ဒီး ပှၤသံဝဲဒၣ်ခဲအံၤန့ၣ် ပှၤထံၣ်ဝဲဒၣ်ကၠိၣ်ယဲၢ်ကၠိၣ် ပၣ်ဝဲဒၣ်ပှၤနီၢ်ဒိၣ်ဒီးဖိသၣ်ခဲလၢာ်ဒီးတပှဲၤတပၤန့ၣ် ယဲၢ်ဂၤန့ၣ်လီၤ. တဲဝဲဒၣ် လၢ စကဲမ့ၢ်နီၤ လၢ စကဲမြို့အနီးကို ဗဟိုပြုပြီး မြန်မာနိုင်ငံမြို့ကြီးအများစု လှုပ်ခတ်သည့် မြေငလျင်ကြောင့် တောင်ငူမြို့ရှိ ဝူနၢ်ဝူကျောင်းတိုက် ဝူနၢ်ဝူကျောင်းတိုက် ပြိုကျသွားခဲ့ရာ တောင်ငူအခြေစိုက် ပရဟိတအဖွဲ့နှင့် မီးသတ်ဝန်ထမ်းများ စုစုပေါင်း ကယ်ဆယ်ရေးလုပ်ဆောင်နေကြသည်ဟုသည် ခဲအံၤဒုး လၢကီၢ်ပယီၤထးခီတပၤဒ်ပသ့ၣ်ညါလၢ စကဲဟီၣ်ကဝီၤတၢ်လီၢ်န့ၣ် ခီဖျိလၢ ဟီၣ်ခိၣ်အဃိးတခါအံၤန့ၣ် တုၤဒၣ်လဲာ်လၢ ဘၣ်ဟီၣ်ခိၣ်ဃိးန့ၣ် ကွဲးဒၣ် 17 မံးနံးညါမ့ၢ်နီၤ, တၢ် 17 မံးနံး ဖးယံၤဖိညါဒီပုၢ်ဒီဝဲၢ်မ့ၢ်နီၤ, တုၤလၢလဲၤလၢဟီၣ်ခိၣ်တနံၤကၢ်ချ့သး အဝဲတဲာ်ထီၣ်လီၤပှီၢ်ဒ်န့ၣ်မ့ၢ်နီၤ အိၣ်ဒီးထၢ ပကကွၢ်တၢ်ဂီၤတၢ်ဖီၣ်ရၤလီၤသးခဲဘၣ်ဖၢလီၤ. ဒီးတကးဘၣ်မဲာ်ညါန့ၣ် တဲဝဲဒၣ်တၢ်လီၢ်တၢ်ကျဲလီၤဆီဒၣ်တၢ်ဖဲတီအူဝ့ၢ်မ့ၢ်ဂ့ၤ ဒီးဝ့ၢ်ဒိၣ်လၢကီၢ်ပယီၤပူၤမ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ ပှၤသံပှၤလီၤမၢ်အိၣ်ဒီးခဲအံၤန့ၣ် ပှၤလၢမၤစၢၤတၢ်ဒ်သိး ပှၤမၤဘူၣ်တၢ်ဖိ ပရဟိတအဖွဲ့ အခီပညီ ပှၤလၢအိၣ်ဒီးတၢ်ကရၢကရိ လၢဟးမၤဘူၣ်မၤစၢၤတၢ်သ့ၣ်တဖၣ်မ့ၢ်ဂ့ၤ ဒီးပှၤလၢအကဲဝဲဒၣ်ဒ်သိး ပှၤမၤသံမ့ၣ်အူဖိ ambulance အဖွဲ့သ့ၣ်မ့ၢ်ဂ့ၤမ့ၢ်နီၤ လဲၤဟးဃုမၤစၢၤလိာ်သးဘၣ်ဖၢန့ၣ်လီၤ တဲဝဲဒၣ်. ဒီးပမ့ၢ်လၢတီအူဟီၣ်ကဝီၤသီခါဖၠၣ်တဖျၢၣ်အပူၤအီၤဒ်န့ၣ်နီၤ ပှၤလဲၤမၤစၢၤတၢ်ဆၢကတီၢ်န့ၣ်မ့ၢ်နီၤ အဝဲဒၣ်ဖဲန့ၣ် ပှၤသ့ၣ်ညါဝဲဒၣ်လၢဖိသၣ်သ့ၣ်တဖၣ်မ့ၢ်နီၤ အိၣ်ကတးထီဝဲဒၣ်လၢ အဝဲတၢ်သူၣ်ထီၣ်လီၤပှီၢ်ပူၤန့ၣ် အဂၤ 20 ဘျဲၣ်ဒံးညါခဲအံၤမ့ၢ်နီၤ ဒီးတၢ်သ့ၣ်ညါစ့ၢ်ကီးလၢ ပှၤဃုထံၣ်ဝဲဒၣ်လၢအမူန့ၣ် အိၣ်ဝဲဒၣ်ဃုဂၤဒံး လၢအလီၤမၢ်န့ၣ် အိၣ်ဝဲဒၣ်ဂၤ 20 ဒံးနီၤ ပှၤဃုဝဲဒၣ်ဘၣ်ဖၢန့ၣ်လီၤ. ပှၤဘၣ်ခွဲးထီၣ်အိၣ်က့ၤမတၤဒုက့ၤအိၣ်ဒံးမ့ၢ်ဒ်န့ၣ်မ့ၢ်နီၤ ဒီးဒ်န့ၣ်အသိးစ့ၢ်ကီး တဲဒၣ်မ့ၢ်နီၤ လၢတီအူဟီၣ်ကဝီၤပူၤနီၤ ဟံၣ်ဃီနီၤ ဒီးကရၢၢ်သ့ၣ်တဖၣ်မ့ၢ်ဂ့ၤ ပှၤလၢအိၣ်လၢကစၢၢ်ကလိကျါ ပတဲဒိလၢသဝီတပၤမ့ၢ်ဂ့ၤ လၢဒီၣ်ဖးခိၣ်ဟီၣ်ကဝီၤသ့ၣ်တဖၣ်မ့ၢ်ဂ့ၤ ဒီးပှၤဆါတၢ်ပှ့ၤတၢ်အလီၢ်သ့ၣ်တဖၣ်မ့ၢ်ဂ့ၤန့ၣ် လီၤအဝဲတၢ်မုၢ်တၢ်ဘိဟးဂီၤ တလီၤပှီၢ်မတၤလီၤပှီၢ်မ့ၢ်နီၤ ဒီးတၢ်သူၣ်ထီၣ်ဘှီထီၣ်လၢတၢ်ဘူၣ်တၢ်ဘါအလီၢ်အကျဲမ့ၢ်ဟးဂီၤအိၣ်စ့ၢ်ကီး တၢ်ဘၣ်ယွၤကၠိမ့ၢ်ဂ့ၤ သီခါဖၠၣ်မ့ၢ်ဟးဂီၤအိၣ် ဒီးခဲခဲန့ၣ် ပှၤဘၣ်လူၤမၤစၢၤလိာ်သး အဒီဒူၣ်ဒီထၢဒီးလူၤ ခီပညီပှၤလၢဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီး ဘၣ်တၢ်ဆၢလၢတၢ်ဆါဟံၣ်လူၤမၤစၢၤလိာ်သးအဖၢန့ၣ်လီၤ တဲဒၣ်. ဒီးမ့မ့ၢ်လၢကီၢ်ပယီၤပူၤ ဝ့ၢ်ဖးဒိၣ်ဖးထီသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ ခီဖျိလၢဟီၣ်ခိၣ်ဃုဘျီညါအံၤ အသဟီၣ်ဆူၣ်ဝဲဒၣ်အဃိန့ၣ် တဲဝဲဒၣ်မ့ၢ်နီၤ တၢ်လူၤဃုဆဲးကျိးဒံးဘၣ်ဖၢလီၤ, ဒီးတၢ်လူၤမၤနီၣ်ဒံးဘၣ်ဖၢလီၤ, ဒီးတၢ်ကစီၣ်ပှၤကျိၤဝဲၤဒ့မ့ၢ်ဂ့ၤ, ဒီးပှၤလူၤဃုတၢ်ကစီၣ်သ့ၣ်တဖၣ်ဒီး အဝဲသ့ၣ်ဃုတၢ်လူၤဃုဘၣ်ဖၢလီၤမ့ၢ်နီၤ, ကပာ်ဂၢၢ်ပာ်ကျၢၤ အလီၤတံၢ်လီၤဆဲးလၢပှၤသံပှၤလီၤမၢ်ဒုတသ့ဒံးဘၣ်နီၤ. ဒီးဒ်န့ၣ်အသိးစ့ၢ်ကီးလၢဝ့ၢ်ဘီကီးပူၤနာ်က့စ့ၢ်ကီး တၢ်သူၣ်ထီၣ်အါဖျၢၣ်လီၤပှီၢ်အိၣ်ဝဲဒၣ်အိၣ်ဝဲစ့ၢ်ကီး, ဒီးလီၤဆီဒၣ်တၢ်တၢ်သူၣ်ထီၣ်တဖျၢၣ်လီၤ, အဝဲပထံၣ်ဝဲဒၣ်လၢ အဝဲဒၣ် ဟံၣ်တၢးအိၣ်တဖျၢၣ်လီၤပှီၢ်ဖဲန့ၣ်မ့ၢ်နီၤ, လၢဝ့ၢ်ဘီကီးန့ၣ် ဖဲန့ၣ် ပှၤမၤလဲၤမၤတၢ်ဖိယူၤမ့ၢ်ဂ့ၤ, ပှၤကီၢ်ပယီၤဖိမ့ၢ်ဂ့ၤ ဒီဒူၣ်မ့ၢ် အဂၤ 50 ဘျဲၣ်န့ၣ်ခဲအံၤန့ၣ် အဝဲဒၣ် အဝဲကတၢ်ထီလၢတၢ်တၢးလီၤပှီၢ်ပူၤဖဲန့ၣ်နီၤ, ပကထံၣ်လၢတၢ်ဂီၤမူပူၤဒုသုကထံၣ်လီၤနီၤ, ပှၤဖိလီၤဝဲ ကိးပသူကိးပတီၤနီၤ, လၢထးတရူးထးတရ့ကါဒီးနီၤ သံလၢဆၢထၢၣ်အိၣ်နီၤ, ဒ်န့ၣ်အိၣ်နီၤ, ခဲကဲဒ်ပှၤထုးအီၤတနံၣ်ခဲလၢာ်ဒံးဘၣ်နီၤ, ပှၤလၢမၤစၢၤဘၣ်ဖဲန့ၣ်လီၤ, တနီၤဒုသံလီၤကရူၢ်လီၤကရဲမ့ၢ်နီၤ. အဃိတၢ်န့ၣ်မ့ၢ်ဒၣ် တၢ်တခါအံၤ ပမ့ၢ်က့ၤကွၢ်ကဒါအံၤနီၤ, ပမ့ၢ်တဲလၢ အဝဲ တဲတၢ်ဒိဒ်သိးလၢ တၢ်ဘူၣ်တၢ်ဘါကျိာ်နီၤ, မုၢ်နံၤခံကတၢၢ် တၢ်အိၣ်သးတၢ်လၢမုၢ်နံၤခံကတၢၢ်စံးတၢ်န့ၣ်မ့ၢ်နီၤ, တမ့ၢ်လၢအဝဲဒၣ်ဟီၣ်ခိၣ်ဒီဖျၢၣ် အကဟးဂီၤတဘျီဃီဘၣ်, ကဲထီၣ်သးတက့ဝံၤတက့နီၤ, ဒီပုၢ်ဒီဝဲၢ်နီၤ, မ့မ့ၢ်ပာ်သူၣ်ပာ်သးန့ၣ် လၢအပူၤကွံာ်န့ၣ် tsunami မ့ၢ်ဂ့ၤ, ဒ်သိး Africa ဟီၣ်ခိၣ်ဃိးဖးဒိၣ်နီၤ, ပှၤသံမ့ၢ်ဂ့ၤ, ဒီးဖဲမဟါန့ၣ် လၢကီၢ်အမဲရကၤန့ၣ် California ဝဲန့ၣ်မ့ၣ်အူအီၣ်တၢ်နီၤ, ခဲအံၤန့ၣ် ကဲထီၣ်သးလၢကီၢ်ပယီၤပူၤမ့ၢ်နီၤ, တၢ်သ့ၣ်တဖၣ်အံၤမ့ၢ်နီၤ, တၢ်ဝဲဒၣ်ပကတဲလဲၣ် တၢ်မၤသးသ့ၣ်တဖၣ်န့ၣ် အဟဲကဲထီၣ်သးတတီၤဝံၤတတီၤလီၤမ့ၢ်နီၤ. ဒီးပှၤအါဂၤဒုးကဆိကမိၣ်ဝဲအါဂၤအါမံၤလီၤမ့ၢ်နီၤ, ပဆၢတဲာ်တခါတသ့စ့ၢ်ကီးဘၣ်, ပှၤလၢ လဲၤလၢအဝဲတၢ်ဘူၣ်တၢ်ဘါသနၢၣ်ဒီးကစံးဝဲတမံၤ, ပှၤလၢလဲၤလၢထံရူၢ်ကီၢ်သဲးသနၢၣ် လၢဟီၣ်ခိၣ်တၢ်အိၣ်သးသ့ၣ်တဖၣ်ဒီး ကတဲဝဲတမံၤ, ဘၣ်ဃးလၢပှၤ scientist ဖိဒီးကတဲဝဲတမံၤ, ဒ်န့ၣ်မ့ၢ်နီၤ. သနာ်က့ဒီး တဂၤလၢတၢ်ဆိကမိၣ် တဂၤလၢတၢ်စူၢ်တၢ်နာ်ဂၤန့ၣ် အိၣ်လၢကစၢ်သးပူၤလီၤမ့ၢ်နီၤ, ပဆၢတဲာ်တသ့စ့ၢ်ကီးဘၣ်. သနာ်က့တၢ်ကဲထီၣ်သးမ့ၢ်နီၤ, တၢ်ကဲထီၣ်သးဝဲအီၤဒီးမ့ၢ်တၢ်လၢ ကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒီး ယဆိကမိၣ်ဒီး အကအိၣ်ထီၣ်ဘၣ်လၢကထိတၢ်ဟီနီၤ, တဘၣ်မနုၤအဃိလဲၣ် ခဲခဲဒုးစရီပတီၢ်လူၤဃုဘၣ်ဖၢလီၤမ့ၢ်နီၤ. ဒီးလၢ အဝဲလီၤဆီဒၣ်တၢ်ကီၢ်ပယီၤဒီးကီၢ်ကၠီၣ်တဲၣ်ဒီး Vietnam, Laos, Cambodia တဖၣ်န့ၣ်ဒုး ဒီးအဝဲဒၣ် Indonesia တဖၣ်န့ၣ် ပၣ်ဃုာ်စ့ၢ်ကီးဒိၣ်ဒိၣ်မုၢ်မုၢ်လီၤမ့ၢ်နီၤ. သနာ်က့ မ့မ့ၢ်ကီၢ်ပယီၤဒီးဖးန့ၣ်လီၤ, အတၢ်ဘၣ်အီၤနးကဲး တုၤဒၣ်လဲာ်လၢကျဲမုၢ်ဖီခိၣ်ဒၣ်လဲာ် ဟီၣ်ခိၣ်ဘံလၢမ့ၤပၣ်န့ၣ်သံးတထံးထီၣ်သးမ့ၢ်နီၤ. တၢ် 7.71 န့ၣ် တၢ်လၢ 7.71 န့ၣ် အဝဲဖးဆူၣ်ညါ ပှၤလၢ မ့ၢ်နၢ်ပၢၢ်ဝဲဒ်သိးလၢပကတဲလဲၣ် အဝဲ geography biology ဘၣ်န့ၣ်မ့ၢ်နီၤ, အဝဲသ့ၣ်ကသ့ၣ်ညါဝဲလီၤ. အဝဲဘၣ်ဃးလၢဟီၣ်ခိၣ် အဝဲတၢ်အိၣ်သးန့ၣ် တၢ်ခါန့ၣ်ဒုးဖးဆူၣ်ညါမ့ၢ်နီၤ, ပတီၢ်တမီၢ်န့ၣ်ညါမ့ၢ်နီၤ. အဃိတၢ်န့ၣ် အီၤဒုးဒီပုၢ်ဒီဝဲၢ် အဝဲကဲဝဲဒၣ်တၢ်ကစီၣ်တခါအီၤဒုးန့ၣ် ယကတဲလၢအဂ့ၢ်ခဲလၢာ်ဒ်သိးလၢ တၢ်သံပှဲၤန့ၣ် ဘၣ်ဒိပှဲၤန့ၣ် တတီၤတတီၤဒုးပတဲတသ့ဒံးဘၣ်. ခဲအံၤဒုးပကကွၢ်က့ၤလၢ ထံကီၢ်တဘ့ၣ်တဘ့ၣ် အဝဲသ့ၣ်မ့ၢ် update က့ၤဝဲဒၣ် တၢ်သံတၢ်ဘၣ်ဒိပတီၢ်တုၤထဲလဲၣ်, ဒီးကီၢ်ကၠီၣ်တဲၣ်န့ၣ် ပာ်ပနီၣ်ဝဲထဲလဲၣ် ကီၢ်ပယီၤထဲလဲၣ် ထံဂီၤတဘ့ၣ်န့ၣ် ဖဲန့ၣ်မးဒီးလၢခံ မ့ၢ်မးဒီးခဲတဲပၠးကဒီးက့ၤ ဒီပုၢ်ဒီဝဲၢ်တဝီဒ်န့ၣ်မ့ၢ်နီၤ. အိၣ်ဒၣ်လၢတဲပၠးဒီပုၢ်ဒီဝဲၢ်တၢ်မၤအသးမ့ၢ်နီၤ. ဘၣ်ယၤဟီၣ်ခိၣ်ဃိန့ၣ် ကဘၣ်ဝဲဒၣ်ဆၢကတီၢ်န့ၣ် ဘၣ်ဒီးကဘၣ်ဝဲလၢ ဂီၤခီနီၤ လၢကညီကီၢ်တပၤန့ၣ် တၢ်ဖဲန့ၣ်ဘၣ်လၢ ဖဲစံၣ်လီၤတၢ်မၤဝဲဒၣ်ခံတၢတဘြ့းခံတဘြ့းဖဲန့ၣ်ခါန့ၣ်မ့ၢ်နီၤ တၢ်ကဘၣ်ဖဲခွံနၣ်ရံၣ် နၣ်ရံၣ်ဆံဆံဘျဲၣ်ဖဲန့ၣ်မ့ၢ်နီၤ သနာ်က့ အဝဲဒၣ် ဖဲန့ၣ်ခါန့ၣ် ဒုးဝဲကိးယၤဖိနီၤ ဒီးမိၢ်နၢ်က့သ့ၣ်ကိးယၤဖိ ဝဲကိးဖိလီၤဒူၣ်လီၤ လၢယိၤကီၢ်ပၤန့ၣ် တၢ်အိၣ်သးတၢ်မၤသးလီၤ တကၠိဖိဒီးယဲတၢ်ဖံးတၢ်မၤအဆၢကတီၢ်န့ၣ် အဝဲအါတက့ၢ်ယတကွၢ်ဖိဘၣ်ယဲန့ၣ်မ့ၢ်နီၤ ယမၤတၢ်ယတၢ်မၤလီၤယဲန့ၣ် ဒီးဖဲလၢယမ့ၢ် break တထံၣ်ထံၣ်ဒီး အဝဲယကွၢ်လီၤတဘျီတဘျီဒ်န့ၣ်လီၤ. ဒီးဖဲန့ၣ်ဒုး တကၠိဖိန့ၣ် ဟဲထီၣ်ဒီဒူၣ်ဒီထၢလီၤမ့ၢ်နီၤ တၢ်မၤသး လၢဒုးယၤတၢ်ကစီၣ်တပၤစ့ၢ်ကီးန့ၣ် ပသ့ၣ်ညါလၢခဲအံၤလၢသုးက့လွံၢ်ဟီၣ်ကဝီၤပူၤန့ၣ် တၢ်ဒုးတၢ်ယၤဆူၣ်ထီၣ် ဒီးကမျၢၢ်သ့ၣ်တဖၣ်စ့ၢ်ကီး ဘၣ်ဃ့ၢ်မှံဟးဖျိးအိၣ်လီၤ. ဒီးတၢ်ကဲထီၣ်သးလၢယတဲဖဲတနံၤအံၤလၢတီအူခါခီဖျိလၢ တၢ်ဒုးတၢ်ယၤပတီၢ်ဒီးပှၤဘၣ်ဃ့ၢ်မှံဟးဖျိးစ့ၢ်ကီးဒီး လၢဃ့ၢ်အိၣ်ကဒုလီၤကဲထီၣ်ဒီးသးနီၤ လၢ အဝဲဒၣ်ပတဲလၢ nation တကပၤ ပမ့ၢ်တဲလၢ အဝဲခိၣ်ဝဲ nation တၢ်အိၣ်သးမ့ၢ်နီၤ အဃိန့ၣ် တၢ်လၢဟီၣ်ခိၣ်ချၢအံၤ သးသမူ တဖျၢၣ်လီၤတဖျၢၣ်န့ၣ် ဒီပုၢ်ဒီဝဲၢ်ပတပူၤဘၣ်မ့ၢ်နီၤ ဘၣ်ခါဆၢကတီၢ်န့ၣ် ပဘၣ်က့ၤကိးဂၤဒဲးလီၤ. အဃိန့ၣ် တနီၤနီၤကသံလၢဂ့ၤအိၣ် တနီၤကသံလၢဝါအိၣ် တနီၤကသံဝဲဒ်လဲၣ်ဒ်လဲၣ် ပတဲတသ့နီတဂၤဘၣ် တၢ်လၢပကဲထီၣ်ပှၤကညီအံၤ တၢ်ခဲလၢာ် ပမ့ၢ်နၢ်ပၢၢ် ပမ့ၢ်သ့ၣ်ညါခဲလၢာ်ဘၣ်ဆၣ်သနာ်က့န့ၣ် ပှၤဟီၣ်ခိၣ်ဖိန့ၣ် ထဲဒၣ်လၢအမုၢ်နံၤ လီၢ်ခံကတၢၢ်တနံၤလၢအကဘၣ်က့ၤန့ၣ် အဝဲတၢ်တဒုးသ့ၣ်ညါအီၤမ့ၢ်နီၤ တၢ်ခါန့ၣ် ပတဲတသ့ဘၣ်နီၤ. တၢ်လီၢ်တၢ်ကဲထီၣ်သးဒ်အံၤန့ၣ် ပကတဲလၢ ပအိၣ်လၢပပူၤလံ ပတဲတသ့စ့ၢ်ကီးဘၣ်နီၤ တၢ်လၢကကဲထီၣ်သးဒီးပှၤသတူၢ်ကလာ်လၢ တၢ်အိၣ်သးတမံၤမံၤအဖီခိၣ်န့ၣ် ပတယာ်လီၤတံၢ်တဘၣ်စ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ် ဟဲထီၣ်တဲဘၣ်ဒီပုၢ်ဒီဝဲၢ်ဒ် သနာ်က့သးတမံဃုာ် သးတမုာ်ဃုာ်စ့ၢ်ကီးဘၣ်နီၤ တၢ်လၢကဲထီၣ်သးလၢ ကမျၢၢ်ဖိသ့ၣ်တဖၣ် ဟီၣ်ခိၣ်ဖိကဒဲဒဲတၢ်အိၣ်မူမ့ၢ်နီၤ ဒီးတၢ်လၢဟီၣ်ခိၣ်ချၢအံၤန့ၣ် ပှၤလၢအိၣ်မူဟီၣ်ခိၣ်ချၢခဲလၢာ်န့ၣ် ပမ့ၢ်ဒၣ်ဒီပုၢ်ဒီဝဲၢ်ဟီၣ်ခိၣ်ပှၤတမှံၤခဲလၢာ်လီၤမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ တနံၤညါဒုး အဝဲဟဲတဲဒၣ်ဒ်အံၤလီၤ. အဃိတၢ်ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢ မ့ၢ်လဲၤက့ၤသး ဒ်သိးလၢတၢ်ပာ်ပနီၣ်က့ၤဝဲစရီပတီၢ်မ့ၢ်ဂ့ၤ တၢ်ဟးဂူာ်ဟးဂီၤပတီၢ်ထဲလဲၣ်လဲၣ်အီၤဒီး ပကကွၢ်က့ၤလၢတၢ်ကစီၣ်တခါဒီးတခါဟးထီၣ်မ့ၢ်ပာ်ဂၢၢ်ပာ်ကျၢၤမးဒီးကစံးတဲပၠးက့ၤဒီပုၢ်ဒီဝဲၢ်လၢခံဘျီမ့ၢ်နီၤ. အဃိတၢ်ဒီးခဲအံၤန့ၣ် တၢ်ကီတၢ်ခဲဒုး ဖဲလၢပတဲဒၣ်ဆၢကတီၢ်ခဲအံၤ ပှၤတနီၤနီၤန့ၣ် ကတၢၢ်ထီၣ်ကတၢၢ်ထီၣ်အိၣ်ဒီဒူၣ်ဒီး ပှၤလူၤမၤစၢၤတပူၤတဖျဲးဒံးဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်ကဲထီၣ်သးဒိၣ်ဒိၣ်မုၢ်မုၢ်လီၤ. လၢအဝဲဒၣ်ကီၢ်မုၢ်ထီၣ်တပၤ အဝဲန့ၣ် ဒီပုၢ်ဒီဝဲၢ်နီၤ အဂီၤလၢအံၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုဝဲ လၢအိၣ်မူဆိဘၣ်ဒီး အိၣ်ဆူၣ်အိၣ်ချ့သ့ၣ်တဖၣ်ဒီး သုတၢ်ဆံးတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်ဆူလၢ်လၢ် ကလဲၤတၢ်ဒီးသု ကကဟုကယာ်သု ဒီးကဒုးအီၣ်ကုၢ်အီပှဲၤသု ဒီးကစၢၢ်ပူၤစၢၢ်ပျဲၤသုလၢ တၢ်လ့ပစီကလုာ်လုာ်ကျဲဘိသ့ၣ်တဖၣ် သုကပူၤဖျဲးအဂ့ၤဝါဝါန့ၣ်မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. အဝဲန့ၣ်ဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ တၢ်ဘျုး.